ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ သမူသကိးခဲလၢာ်သ့ၣ် ကတီၢ်နၣ်ရံၣ်အံၤ ယအဲၣ်ဒိးပာ်လီၤသုတၢ်ဂ့ၢ်တခါ, တၢ်ကတိၤလုၢ်ဒိၣ်ပှ့ၤဒိၣ်, ဒီးတၢ်ကတိၤလၢ ပကြၢးဟံးန့ၢ်တၢ်မၤလိန့ၣ်လီၤ. ခဲအံၤမ့ၢ်ဒၣ် ဖုဖုသရၣ်ဝ့က့ၤ အတၢ်ဃ့ကညးဝဲဒၣ်သးစၢ်တဂၤလၢအတဲကမၣ်ဘၣ်ဝဲအဃိသတးဒီး မ့ၢ်တၢ်လၢကွၢ်လိန့ၣ်လီၤ. ပကနၣ်သကိးတက့ၢ်. တၢ်ဘျုး Website ဆှၢလၢ computer ဘျီဒီး ဆှၢန့ၢ်လိာ်သးဒီး ဒုးသ့ၣ်ညါလိာ်သးတဂၤဒီးတဂၤ တဂၤဒီးတဂၤ ပှၤသးပှၢ်တဲဒၣ်အခ့တမံၤလၢလီၤမး. အခ့တမံၤလၢတချုးလၢတၢ်ဆၢကတီၢ်ဘၣ်ဒီး မၤဝဲဒ်သိးပှၤဖိသၣ်မၤဝဲတသ့, မၤဒ်သိးပှၤဖိသၣ်မၤဝဲတသ့အနာ်က့ အဲၣ်ဒိးမၤဝဲက့ၤ, ပှၤသးပှၢ်အံၤ အဲၣ်ဒိးမၤဝဲက့ၤ မၤဝဲတသ့, မၤဝဲတသ့အဃိဒီး တနံၤန့ၣ်တၢ်မၤသးလၢပှၤတဲတၢ်ပှၤ ထံကီၢ်ဟီၣ်ခိၣ်ချၢဒီးတၢ်ကစီၣ်ပှၤရၤလီၤကိးဆၢကိးကတီၢ်ဒဲးဒီး အဝဲမၤဘၣ်ဒီး မၤဘၣ်ဒီး အ tablet တဖျၢၣ်က့ၤ ပှၤသးပှၢ်န့ၣ် မၤဒီး tablet လၢာ်န့ၣ်ဘျီဒီး မၤဝဲဒီး မၤမၤဝဲလီၤဒီး ပှၤတဲတၢ်ကစီၣ်ဒီး အဝဲပှၤတၢ်ကစီၣ်ဃီဒီး အဲၣ်ဒိးဝဲ အဲၣ်ဒိးဟ့ၣ်နီၤဝဲပှၤဂၤမး, အဲၣ်ဒိး share ဝဲမး, အဲၣ်ဒိး share ဒီးမၤဝဲတဘၣ် မၤတဘၣ်ဘျီန့ၣ်လီၤ. မၤဒီးမ့ၢ်လဲၤအိးထီၣ် တၢ်ကစီၣ်ခါကကဲက့ၤ ဆီၣ်လီၤအ tablet အ messenger အတၢ်အါမးကဘၣ်န့ၣ် အဝဲဃုက့ၤ messenger တဘၣ်လၢၤ မၤမၤတီၤလီၤမၤသ့ တမၤသ့မၤတဘၣ်လၢၤဘၣ်. ဒီးဘၣ်ဆၢဘၣ်တီၢ်န့ၣ် ပှၤဖိသၣ်ဟဲတဂၤ, ပှၤဖိသၣ်ဟဲတဂၤဒီး ပှၤသးပှၢ်လၢဆိကမိၣ်လၢပှၤဖိသၣ်န့ၣ်ဒီး ကဘၣ်က့ၤမး. အဃိဒီးအဝဲ လဲၤတဲဒီးပှၤဖိသၣ်န့ၣ်, နတၢ်မၤန့ၢ်ဘၣ်ယၤတၢ်အါဝဲ, ယဃုက့ၤယ messenger တဘၣ်ဘၣ်, ယတၢ် share န့ၢ်ကီးပှၤတၢ်ကစီၣ်တခါ ဒီးအဝဲမၤမၤဒီးလဲၤမၢ နပှၤဖိသၣ်န့ၣ်မၤဝဲ တဲလၢမၤတဘၣ်က့ၤဘၣ်မး, ဒီးမ့ၢ်အကါကိးဘၣ် ယဆိကမိၣ်ပှၤဖိသၣ်န့ၣ်မၤတဘၣ်ကိးဂၤဒဲး, အဝဲမၤတဘၣ်ဘၣ်နီၢ်ကိးဂၤဒဲး ပှၤသးပှၢ် နာ်က့ပှၤသးပှၢ်အီၤန့ၣ် အဝဲ မ့ၢ်ကတၢ်စံၣ်တဲၤတဲလီၤန့ၣ် ခီပညီ ဘၣ်ပှၤသးပှၢ်တဂၤန့ၣ်, ပှၤသးပှၢ်တဂၤန့ၣ် ခဲအံၤလဲၣ်, အဝဲတပာ်သူၣ်ပာ်သးလၢအကတိၤတၢ်ဘၣ်. မ့ၢ်ကတၢ်စံၣ်တဲၤတဲလီၤတဲဝဲဘၣ်ပလီၢ်ဘၣ်လၢတၢ်ကတိၤ, တၢ်စံၣ်တၢ်ကတိၤ ပှၤသးပှၢ်အဝဲသးပ့ၤနီၣ်အသးလီၤ အဝဲတဲ ပလီၢ်သးလၢတၢ်ကတိၤလီၤ အဝဲတဲ ကီၢ်လိညါဒီး တဆိကမိၣ်ခိၣ်ဆိကမိၣ်ခံ နတကျိၤတကျါဘၣ်န့ၣ်, အဝဲတဲညီပှၤဖိသၣ်ဂၤန့ၣ်, ပှၤသးပှၢ်ဂၤန့ၣ်ဒီး အမါဒီးတၢ်တဲအီၤဒီး နသးပှၢ်လံဒီး ပှၤဖိသၣ် ဒီးနတဲနၤကၠိကန့ၣ် ဘၣ်လီၤ, ဂ့ၤဂီၢ်ဧါ နဆိကမိၣ်ဘၣ်. ဒီးအဝဲဆိကမိၣ်လီၤ တခါဒီး ယတဲတခါဒီး အတဘၣ်ဘၣ်, အတဂ့ၤဘၣ်, အတကြၢးဘၣ်. နာ်က့ပှၤသးပှၢ်န့ၣ် အတၢ်ထးခွဲးထူၣ်ဖျဲးလံ, မၤတသ့လၢၤ ဒီးအိၣ်အနံၣ်အသီ အနံၣ်အသီ အဝဲဆိကမိၣ် ဆိကမိၣ်ဝဲတခါန့ၣ်, ဆိကမိၣ်ဝဲတခါန့ၣ်, တခါန့ၣ် တမုာ်သး တၢ်တမုာ်သးဘၣ်. ဒုး ဘၣ်တဲဘၣ်က့ၤ ပှၤသးစၢ်တဂၤန့ၣ် ဘၣ်ဃ့ကညးက့ၤအီၤလီၤ, ပှၤသးပှၢ်န့ၣ်. အဃိန့ၣ်ဒီး တၢ်တနံၤန့ၣ်ဒီး ဘၣ်လၢမုၢ်အိၣ်ဘှံးနံၤလၢ ဒီးပှၤသးပှၢ်န့ၣ် အဝဲတဲအမါတဲဝဲ ယကလဲၤဘါယွၤ, အနီၢ်နီၢ်ဃီဒီး အဝဲပှၤသးပှၢ်န့ၣ် အသးလဲၤဃ့ကညးက့ၤပှၤဖိသၣ်မုၣ်တဂၤန့ၣ်မး. အဃိန့ၣ်ဒီး ယတၢ်တဲပူတကတၢၢ်တ့ၢ်လီၤ. နာ်က့သုဆိကမိၣ်ဘၣ် ပှၤသးပှၢ်န့ၣ် ကမ့ၢ်တၢ်လဲၣ်. တဲအီၤ, သုမ့ၢ်သ့ၣ်ညါ သုခးမးမ့ၢ်ပာ်တဲအီၤ, သုဆိကမိၣ်ပှၤသးပှၢ်န့ၣ် ကမ့ၢ်တၢ်လဲၣ်. ယၤ, ပှၤဖိသၣ်ဟီမးမ့ၢ်တၢ်လီၤ. ဟါ, တမၤသဲတမ့ၢ်ဘၣ်. ပှၤဖိသၣ်န့ၣ်အိၣ်ဝဲ, အိၣ်သုကျါမ့ၢ်လီၤ. အပိာ်မုၣ်အပိာ်ခွါ, အပိာ်မုၣ်, ဟါ, လီၤကူကူဘၣ်, တမ့ၢ်ဘၣ်. အတၢ်စူၤလီၤစုမုၢ်တဂၤန့ၣ်, ဆၢထၢၣ်, ဝံသးစူၤ, ဝံသးစူၤဆၢထၢၣ်, အဝဲ, ပှၤဖိသၣ်, ပှၤဖိသၣ်တဂၤအံၤန့ၣ်, အခီပညီ တၢ်လၢယအဲၣ်ဒိးတဲန့ၣ်ဒီး ပသးပှၢ်ထဲအံၤလံ ဘၣ်ဆၣ်သနာ်က့ဒီး တၢ်လၢတၢ်စံးတၢ်ကတိၤန့ၣ် အါစုအါဘျီန့ၣ် မ့ၢ်ကဒ်တၢ်စံၣ်တဲၤတဲလီၤတဲဝဲအသိးန့ၣ် ပတပလီၢ်ပသးဘၣ်အဃိန့ၣ် ပကတိၤကမၣ်ဘၣ်တၢ်အါမး ဒီးတမ့ၢ်တၢ်အဂ့ၤဘၣ်. အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ် လၢလံာ်စီဆှံဖိတဆၢဖိန့ၣ်ဒီး ဖဲကတိၤဒိအခိၣ် 12 ဆၢဖိ 18, ပှၤလၢအကတိၤတၢ်ဖဲအခိၣ်စၢၢ်ဆၢ ဒ်နၢ်အိၣ်ဘီအိၣ်ဆဲးတၢ်အသိးန့ၣ် အိၣ်ဝဲလီၤ. မ့မ့ၢ်ပှၤကူၣ်တၢ်သ့အပျ့ၤန့ၣ် မၤဘျါက့ၤတၢ်လီၤ. ပှၤကူၣ်တၢ်သ့အပျ့ၤန့ၣ် မၤဘျါတၢ်, ပှၤဟးဂီၤဖိအပျ့ၤန့ၣ် ထဲဒၣ်ဒ်ဘီဒ်နၤ အဃိန့ၣ် ပှၤသးပှၢ်တဂၤအံၤ အပျ့ၤတဘိအံၤန့ၣ် ကစၢ်ယွၤဟ့ၣ်လီၤအပျ့ၤတဘိအံၤန့ၣ်လၢ ကဘၣ်မၤလၤကပီၤကစၢ်ယွၤ, ကဘၣ်စံးထီၣ်ပတြၢၤကစၢ်ယွၤအဂီၢ်လီၤ. ဘၣ်ဆၣ်သနာ်က့ဒီး ပှၤသးပှၢ်တဂၤအံၤန့ၣ် အဝဲသူဝဲဒၣ် ကစၢ်ယွၤအတၢ်ဟ့ၣ်တခါအံၤန့ၣ် ဒ်ကဲထီၣ်လၢ တၢ်ဒဲးဘးလီၤ. အဃိန့ၣ်ဒီး သုပှၤလိပှၤသးပှၢ်တဂၤအံၤ ဒီးအတိၢ်အါန့ၣ်ဒီး ပှၤသးပှၢ်တဂၤအံၤ ဃ့ကညးဘၣ်လံာ်စီဆှံဖိဒိၣ်မုၢ်လီၤ လၢတၢ်တူၢ် လီၤဝဲယတၢ်ကမၣ် ဒီး ပျၢ်ဝဲယတၢ်ကမၣ် အဝဲအံၤန့ၣ် လၢသူၣ်ကံၢ်သးလဲလၢတၢ်အိၣ်ဖှိၣ် သူၣ်က့သးပှၢ်ဒီးတၢ်အိၣ်ဖှိၣ်ဖိ ဖိဒံဖိသၣ်မုၣ်ခွါခဲလၢာ်အမဲာ်ညါ ဒီးလၢကစၢ်ယွၤအမဲာ်ညါ ယဃ့ကညးနၤလီၤ. အဃိဒီး လံာ်စီဆှံလၢဘၣ်ထွဲလိာ်သးဖဲန့ၣ် အိၣ်ဝဲဒၣ်တခါ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဘၣ်ဃးလၢပျ့ၤအဂ့ၢ်လီၤ ယတတဲလၢၤဘၣ်လီၤ. ယကတဲလီၤလၢတၢ်ကတိၤလၢအဘၣ်ထွဲလီၤ. 2 ပ့းတရူး ခိၣ် 2 ဆၢဖိ 18, အဂ့ၢ်ဒ်အံၤ, ကတိၤလုၢ်ကတိၤမဲကလီကလီတၢ် လၢတၢ်ဖံးတၢ်ညၣ်အသးကွံတၢ်ဒီးတၢ်ကလုာ်ကလိၤအပူၤ, သတးဒီးလွဲန့ၢ်ပှၤလၢအသး တခါအံၤ တၢ်မ့ၢ်လ့သး အ့းဖ့းစူး ခိၣ် 4 ဆၢဖိ 29, အ့းဖ့းစူး ခိၣ် 4 ဆၢဖိ 29, တၢ်ကတိၤအအၢအသီန့ၣ် မ်သုသုတဒုးဟဲထီၣ်လၢသုကိၣ်ပူၤနီတဘျီတဂ့ၤ. ပှၤသးပှၢ်တဂၤအံၤပျၢ်လီၤဝဲ ပှၤသးပှၢ်တဂၤအံၤ ကစၢ်ယွၤဟ့ၣ်လီၤဟီၣ်ခိၣ်တဘ့ၣ်အံၤ, ပျ့ၤန့ၣ် လံာ်စီဆှံတဲဝဲဒိဝဲဒၣ်လၢဟီၣ်ခိၣ်, ကစၢ်ယွၤဟ့ၣ်လီၤပှၤဟီၣ်ခိၣ်တဘ့ၣ်အိၣ်လၢပပူၤ, ဟီၣ်ခိၣ်တဘ့ၣ် ပကဘၣ်ဒုးဟဲထီၣ်တၢ်ဆိၣ်ဂ့ၤဆိၣ်ဝါ, ပကဘၣ်ဒုးဟဲထီၣ်တၢ်သူၣ်ခုသးခု, ပကဘၣ်ဒုးဟဲထီၣ်တၢ်စံးထီၣ်ပတြၢၤ, မ့မ့ၢ်တခီန့ၣ် ပှၤသးပှၢ်န့ၣ် ဒုးဟဲထီၣ်ဝဲဒၣ် တၢ်ဆိၣ်အၢ တၢ်တဲအၢ တၢ်တဲဆါ အဃိန့ၣ် သုတဘၣ်ကွၢ်လိပှၤသးပှၢ်တဂၤအံၤလီၤ. ဒ်သိးပှၤနၢ်, နီတဘျီတဂ့ၤ, ဒ်သိးပှၤနၢ်ဟူတၢ်တဖၣ် ကန့ၢ်ဘၣ်တၢ်ဘျုးအဖှိၣ်ဒီး ကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. အဝဲ လံာ်အ့းဖ့းစူး ခိၣ် 4 ဆၢဖိ 29 တုၤပလီၢ်ဘၣ် ဘၣ်ဃးဒီးတၢ်ကတိၤ, မ့မ့ၢ်မ့ၢ်ကသရၣ်မုၣ် ရ့ဘနၤ မ့မ့ၢ်ပှၤဖီၣ်ညၣ်ပှၤဟုပှၢ်တဂၤ အဟုလီၤအပှၢ်န့ၣ် ဘၣ်ညၣ်တဘိအံၤမ့ၢ်နီၤ ကဲ ဆူမဲာ်ညါတခါတဲဒၣ် အ့းဖ့းစူး ခိၣ် 5 ဆၢဖိ 4, ဒီးတၢ်ကတိၤဆူဖျိးဆူပျၢ်, ဒီးတၢ်ကတိၤဟးဂူာ်ဟးဂီၤ, ဒီးတၢ်ကတိၤလိာ်ခိၣ်လိာ်ကွဲန့ၣ် မ့ၢ်အတဂ့ၤဘၣ်ဒီး သုတကတိၤအီၤလၢၤဘၣ်. အဝဲအံၤမ့ၢ် လံာ်စီဆှံအတၢ်ဒုးပလီၢ်ဘၣ်, ခိၣ်သလုး ကတိၤတၢ်လၢတၢ်စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. ခိၣ်သလုးဘၣ်ကတိၤတၢ်လၢတၢ်စံးထီၣ်ပတြၢၤယွၤအဘျုးအဖှိၣ်, ကစၢ်ယွၤဟ့ၣ်လီၤပှၤပျ့ၤတဘိအံၤလၢ ပ ပကမၤဘျါက့ၤတၢ်ဆူးတၢ်ဆါ, ပကတဲ, ပကဟ့ၣ်ပှၤဂၤလၢ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်ခုသးခု တၢ်စံးထီၣ်ပတြၢၤယွၤ, ပသုတဟ့ၣ် တၢ်ဆဲးခွဲး တၢ်ဆဲးတိ တၢ်မၤအ့န့ တၢ်မၤဒဲးဘးတဂ့ၤ. ဃ့ဘါထုကဖၣ်. လၢမူခိၣ်ပၢ်သးဘိစီဆှံယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤသု, စံးဘျုးနၤလၢနဆိၣ်ဂ့ၤယၤဒီးဟ့ၣ်ယၤမုၢ်နံၤမုၢ်သီသ့ၣ်တဖၣ်, ဒီးနအံးထွဲကွၢ်ထွဲဒီးဆှၢသးသမူ တုၤထီၣ်လၢ 77 နံၣ်, ဘၣ်ဆၣ်သနာ်က့ဒီးပၢ်ဧၢ, ယတမ့ၢ်ဘၣ်ပှၤဂ့ၤပှၤဝါပှၤသီပှၤဒိၣ်ဘၣ်, တမ့ၢ်ပှၤတၢ်ဒဲးဘးဖိဘၣ်. စံးဘျုးနၤလၢနဆိၣ်ဂ့ၤယၤဒီးဟ့ၣ်ယၤနီၢ်ခိအက့ၢ်အဂီၤ လၢအမ့ၢ်ပျ့ၤဟီၣ်ခိၣ်တဘ့ၣ်အံၤန့ၣ်လီၤ. ပၢ်ဧၢ, ယဃ့ကညးနၤလီၤ. ယသူကမၣ်ဘၣ် နတၢ်ဟ့ၣ်လၢအမ့ၢ်ပျ့ၤတဘိအံၤဒီး ယကတိၤဆါဒီးယတဲဆါဘၣ် ဖိဒိၣ်မုၣ်တဂၤ လၢတၢ်တဆိကမိၣ်ဒီးတီၢ်သူၣ်ပာ်သးပူၤလီၤ. ပၢ်ဧၢ, ပျၢ်ယတၢ်သတူၢ်ကမၣ်, ဒီးဟ့ၣ်စ့ၢ်ကီးဖိဒိၣ်မုၣ်တဂၤ လၢသးစီဆှံစိကမီၤအဂံၢ်အဘါ ဒ်သိးကပျၢ်ယတၢ်သတူၢ်ကမၣ်စ့ၢ်ကီးန့ၣ်, ပၢ်ဧၢ, လၢဖိခွါယ့ၣ်ၡူးခရံာ်အမံၤ ဃ့ကညးနၤလီၤ လၢမူခိၣ်ပၢ်ဧၢ, အၤမ့ၣ်. တၢ်ဘျုးနီၤ.